ဟါလၢအဂ့ၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ December ထီၣ်ဝဲဒၣ် 1 သီလံနီၤ. Happy December ဒီပုၢ်ဝဲၢ်ကိးဒံနီၢ်ဂၤဒဲး. ဒီးတနံၤညါအံၤန့ၣ် ပကတဲဘၣ်ဃးဝဲဒၣ် Lady Diana အဂ့ၢ်န့ၣ်လီၤ. မဟါကတနံၤန့ၣ် ယဟ့ၣ်ခီဟ့ၣ်နီၤဘၣ်ဃးဝဲဒၣ် Royal Family လၢအဟဲဟးဝဲဒၣ်လၢကီၢ်အမဲရကၤလၢအမ့ၢ်ဝဲဒၣ် Princess နီၤ, Princess Kate ဒီး Prince William အတၢ်ဟဲဟးလၢကီၢ်အမဲရကၤ. အဃိသတးန့ၣ် ယထံၣ်ဝဲဒၣ်လၢပှၤလၢအစံးဝဲဒၣ် Lady Diana နီၤ, မင်းသမီး Diana ဒ်သိးယၤန့ၣ် အိၣ်ဝဲဒၣ်တပူၤနီၤ. အဃိသတးန့ၣ် တနံၤညါအံၤန့ၣ် ပကတဲဘၣ်ဃးဝဲဒၣ် နီၢ်ပၤမုၣ်ဖိ Diana အဂ့ၢ်န့ၣ်လီၤ. ဒီးပကတဲဝဲဒၣ်နီၤ အဝဲသံဝဲဒၣ်ဒ်လဲၣ်အဂ့ၢ်နီၤ, ဒီးနီၢ်ပၤမုၣ်တဂၤအံၤန့ၣ် ဘၣ်တၢ်အဲၣ်ဝဲဒၣ်အီၤနီၤ, နီၢ်ပၤမုၣ်ဖိမ့ၢ်နီၤ, တမ့ၢ်နီၢ်ပၤမုၣ်ဖးဒိၣ်ဘၣ်, princess မ့ၢ်နီၤ, အဝဲကဲ princess ဖဲန့ၣ်ဆၢကတီၢ်, ဒီးနီၢ်ပၤမုၣ်ဝဲအံၤန့ၣ် ဘၣ်တၢ်အဲၣ်ဝဲဒၣ်အီၤလၢဟီၣ်ခိၣ်ဒီဘ့ၣ်လီၤ. ဒီးပှၤလၢအအိၣ်ဖျဲၣ်လၢအလီၢ်ခံနီၤ, ပှၤလၢအဝဲန့ၣ်တထံၣ်ဘူးအီၤလၢကစၢ်ဒၣ်လဲာ် ဒ်သိးယၤသ့ၣ်ဒၣ်လဲာ်န့ၣ်နီၤ, ယစံးဝဲဒၣ် Lady Diana သပှၢ်လီၤနီၤ. အဃိသတးန့ၣ် တနံၤညါအံၤန့ၣ် ယအဲၣ်ဒိးတဲပၠးဝဲဒၣ် Lady Diana သံလၢကျဲဒ်လဲၣ်နီၤ. ဒီးတချုးဒ်လၢပတဲဝဲဒၣ်လၢအဝဲသံအဂ့ၢ်ဘၣ်န့ၣ် ပကဘၣ်စးထီၣ်တဲဝဲဒၣ်လၢအဝဲအတၢ်လီၤဖးနီၤ, ဒီးစးထီၣ်ဝဲဒၣ်လၢအဝဲအတၢ်ဘၣ်ထွဲလိာ်သးဒီး Prince Charles နီၤ, စီၤပၤဖိခွါ Charles လၢအမ့ၢ်ဝဲဒၣ် အဝဲန့ၣ် British နီၤ, England အစီၤပၤဖိခွါဒၣ်ဝဲ, ဒီးစီၤပၤဖိခွါဝဲအံၤန့ၣ် ဖဲန့ၣ်အခါန့ၣ် အဝဲကဲဝဲဒၣ် Prince Charles လီၤ. ဘၣ်ဆၣ်ဒီးနီၤ လၢတနံၤညါအံၤအတီၢ်ပူၤလီၤနီၤ, အပူၤကွံာ်အံၤန့ၣ် တစှၤလါဒံးဘၣ်, အပူၤကွံာ် 2 လါလီၤဘၣ်ယၤနီၤ, 2 လါမးတအိၣ်ဒံးဘၣ်နီၤ, နီၢ်ပၤမုၣ် Elizabeth လၢအမ့ၢ်ဝဲဒၣ် Prince Charles အမိၢ်ဒၣ်ဝဲ စူးကွံာ်သး အဃိသတးန့ၣ်နီၤ, အဝဲဒၣ်ဝဲန့ၣ် ထီၣ်က့ၤဝဲဒၣ်လၢအလီၢ်နီၤ. အဃိသတးန့ၣ် နီၢ်ပၤမုၣ် Elizabeth သံဝံၤအလီၢ်ခံန့ၣ် Charles ဒၣ်ဝဲန့ၣ် ကဲထီၣ်က့ၤဝဲဒၣ်စီၤပၤန့ၣ်လီၤ. အဃိသတးန့ၣ် ခဲအံၤန့ၣ် ပကတဲဘၣ်ဃးဝဲဒၣ်လၢ နီၢ်ပၤမုၣ် Diana ဒီး အဝဲန့ၣ် Charles နီၤ, စီၤပၤဖိခွါ Charles ဝဲအံၤ အတၢ်တ့တၢ်ဖျီ အတၢ်ဘၣ်ထွဲလိာ်သး စးထီၣ်ဝဲဒၣ်အဂ့ၢ်အကျိၤန့ၣ်လီၤ. ဒီးကမ့ၢ်ဝဲဒၣ်နီၤ လၢ 1996 ဖဲန့ၣ်နီၤ, ဒီးလၢအဝဲသ့ၣ်အတၢ်လီၤဖးနီၤ, final divorce မ့ၢ်နီၤ, ဘၣ်ဆၣ်ဒီးနီၤ တၢ်လၢအမ့ၢ်ဝဲဒၣ် fairy tale နီၤ, လီၤဂာ်ဒ်သိးတၢ်တဲပူဝဲအံၤန့ၣ်နီၤ, ဘၣ်ဆၣ်ဒီးတမ့ၢ်တၢ်တဲမုာ်နးဘၣ်, အဝဲန့ၣ်မ့ၢ်ဒၣ်တၢ်တဲပူလၢအနီၢ်ကီၢ်ဝဲအံၤန့ၣ် စးထီၣ်ဝဲဒၣ်ဖဲလၢ Charles လၢအမ့ၢ်ဒၣ် Prince of Wales ဒီး Princess Diana တဝဲန့ၣ် အဝဲသ့ၣ်ဖျီဝဲဒၣ်အသးန့ၣ်လီၤ. ဒီးအဝဲသ့ၣ်ခံဂၤန့ၣ်နီၤ ဖျီအသးလၢလါ July 29 သီ, July 29 သီ, 1981 ဖဲန့ၣ်နီၤ, လါ July 29 သီ 1981 ဖဲန့ၣ်န့ၣ် စီၤပၤဖိခွါလၢအမ့ၢ်ဝဲဒၣ် Charles ဒီးနီၢ်ပၤမုၣ်ဖိ Diana တဝဲန့ၣ် ဖျီဝဲဒၣ်အသးန့ၣ်လီၤ. ဒီးအတၢ်ဖျီဝဲအံၤန့ၣ် မ့ၢ်ဝဲဒၣ်တၢ်ဖျီလၢအဟူထီၣ်သးလီၤဝဲဒၣ်လၢယၤဖိနံၣ်ဖဲန့ၣ်နီၤ, century ဖဲန့ၣ် ယၤဖိနံၣ်ဖဲန့ၣ်န့ၣ် အဟူထီၣ်သးလီၤကတၢၢ်, ဒီးဆၢကတီၢ်ဖဲန့ၣ် လၢ 1981 တဝဲန့ၣ် ပှၤလၢအကကွဲၢ်လၢအကဘီသ့ၣ်တဖၣ် လၢထံကီၢ် 74 ဘ့ၣ်ဒၣ်ဝဲန့ၣ် အဝဲသ့ၣ်ကွၢ်ဝဲဒၣ် စီၤပၤဖိခွါ Charles ဒီးနီၢ်ပၤမုၣ်ဖိ Diana အတၢ်ဒိတ့ဒိဖျီသးလၢ television န့ၣ်လီၤ. ဒီးမုၢ်နံၤဝဲန့ၣ်န့ၣ် မ့ၢ်ဝဲဒၣ်မုၢ်နံၤတနံၤလၢ ဟီၣ်ခိၣ်ဖိသ့ၣ်တဖၣ် ထံကီၢ်အါဘ့ၣ်ဟီၣ်ခိၣ်ဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်သူၣ်ပိၢ်သးဝး ဒီးသူၣ်ခုသးခုဝဲ ထံၣ်ဘၣ်ဝဲဒၣ်နီၤ စီၤပၤဖိခွါဝဲအံၤန့ၣ် ဖျီအသးဒီးနီၢ်ပၤမုၣ်ဖိဃံလၤ လၢအမ့ၢ်ဝဲဒၣ်နီၤ Princess Diana န့ၣ်လီၤ. ဒီးတၢ်ဒိတ့ဒိဖျီဝဲအံၤန့ၣ်နီၤ လီၤဘီလီၤမုၢ်ဝဲဒၣ်န့ၣ်လီၤ. ဒီး Lady Diana န့ၣ်နီၤ အဝဲတချုးဒ်လၢအဖျီသးဒီး စီၤပၤဖိခွါ Charles ဒံးဘၣ်န့ၣ် အဝဲမ့ၢ်ဝဲဒၣ်နီၤ အဝဲမ့ၢ်ဝဲဒၣ် ကၠိသရၣ်မုၣ်ဖိတဂၤနီၤ အမံၤမ့ၢ်ဒၣ် Lady Diana Spencer ဒီးအမ့ၢ်ဝဲဒၣ်ကၠိသရၣ်မုၣ်ဖိတဂၤ, ဒီးအဝဲဖျီအသးလၢ Saint Paul Cathedral လၢ ပှၤလဲၤထီၣ်နီၤ ပှၤလဲၤထီၣ်ဝဲဒၣ်ဖျီတၢ်အမူန့ၣ် အိၣ်ဝဲဒၣ် 2650 ဂၤ, 2650 ဂၤ, ဒီးပှၤဒီမါဝၤသးစၢ်ခံဂၤနီၤ နီၢ်ပၤမုၣ်ဖိဒီးစီၤပၤဖိနီၤ အဝဲန့ၣ် ဖျီသးဝဲအံၤန့ၣ်နီၤ မ့ၢ်ဝဲဒၣ် တၢ်လၢပှၤအါဂၤထံၣ်န့ၢ်ဝဲဒၣ်အသးန့ၣ်လီၤ. ဒီး အဝဲသ့ၣ်ဖျီသးဝံၤန့ၣ် ဒိးန့ၢ်ဘၣ်ဝဲဒၣ်အဖိနီၤ, အဖိခွါတၢတဂၤန့ၣ် မ့ၢ်ဝဲဒၣ် William န့ၣ်လီၤ. ဒီးအဖိခွါတၢတဂၤ William န့ၣ် ဒိးန့ၢ်ဘၣ်ဝဲဒၣ်ဖဲ 1982, အဃိသတးန့ၣ် အဝဲသ့ၣ်ဖျီသးလၢလါ July 29 သီ 1981, ဒီးလၢ 1982 န့ၣ် စီၤပၤဖိခွါ William တဝဲန့ၣ် အိၣ်ဖျဲၣ်ထီၣ်ဝဲဒၣ်န့ၣ်လီၤ. ဒီးလၢခံန့ၣ် 1984 ဂၤဒီးန့ၣ် စီၤပၤဖိခွါ Prince Harry ဒၣ်ဝဲန့ၣ် အိၣ်ဖျဲၣ်ထီၣ်ဝဲဒၣ်န့ၣ်လီၤ. အဃိသတးန့ၣ် နီၢ်ပၤမုၣ် Diana အဝဲဟံးဝဲဒၣ်ဒီးစီၤပၤဖိခွါ Charles ဝဲအံၤန့ၣ် အဖိအိၣ်ဝဲဒၣ်ခံဂၤ လၢအမ့ၢ်ဒၣ် Prince William ဒီး Prince အဝဲန့ၣ် Harry သ့ၣ်တဖၣ်န့ၣ်လီၤ. ဒီးအဝဲသ့ၣ်တဖၣ်န့ၣ် နကထံၣ်ဘၣ်ဝဲဒၣ်အီၤ မုၢ်မဆါတနံၤန့ၣ် အဝဲသ့ၣ်တဝဲန့ၣ်နီၤ ထီၣ်ပှၢ်ဒၣ်ဝဲလၢအကစၢ် ဟံၣ်ဖိဃီဖိဒၣ်ဝဲစုာ်စုာ်လံနီၤ. အဝဲအံၤန့ၣ်မ့ၢ်ဝဲဒၣ် နီၢ်ပၤမုၣ် Diana အဖိခွါသ့ၣ်တဖၣ်န့ၣ်လီၤ. ဒီးခဲအံၤန့ၣ် ပကက့ၤတဲဘၣ်ဃးဝဲဒၣ်လၢ အဝဲန့ၣ် Prince Charles ဒီးနီၢ်ပၤမုၣ် Diana ဝဲအံၤန့ၣ်နီၤ အတၢ်ဒိတ့ဒိဖျီန့ၣ်နီၤ ကဲထီၣ်ဝဲဒၣ်တၢ်လၢအထုးန့ၢ်ဝဲဒၣ်ပှၤသးလၢဟီၣ်ခိၣ်ဒီဘ့ၣ်နီၤ လၢကျဲဒ်လဲၣ်နီၤ အဝဲန့ၣ်ပကကွၢ်စၢ်ကွၢ် ဒီး ပှၤဒီမါဝၤခံဂၤအံၤန့ၣ်နီၤ တချုးဒ်လၢအဝဲသ့ၣ်လီၤဖးဒံးဘၣ်န့ၣ်နီၤ အဝဲသ့ၣ်ဘၣ်လဲၤခီဖျိစ့ၢ်ကီးဝဲဒၣ်နီၤ တၢ်သူၣ်ဘၣ်ဒိသးဘၣ်ဒိဒၣ်ဝဲ လၢဟီၣ်ခိၣ်ဖိအါဂၤအမဲာ်ညါ ဘၣ်မနုၤဃိလဲၣ်နီၤ နီၢ်ပၤမုၣ်ဖိ Diana န့ၣ် ပှၤအဲၣ်အီၤအါဒံအါဂၤ ဒ်န့ၣ်အသိးန့ၣ် စီၤပၤဖိခွါ Charles စ့ၢ်ကီးန့ၣ် အဝဲမ့ၢ်ဒၣ်ပှၤတဂၤလၢ ကန့ၢ်သါဘၣ်ဝဲဒၣ် British နီၤ ကန့ၢ်သါဘၣ်ဝဲဒၣ်ကီၢ် England နီၤ နီၤ ဒီးကန့ၢ်သါဘၣ်ဝဲဒၣ်စီၤလိာ်စီၤပၤနီၤ ကကဲထီၣ်ဝဲဒၣ်စီၤပၤအဃိသတးန့ၣ် ပှၤထုးန့ၢ်ဝဲဒၣ်သးဒိၣ်မးလၢပှၤခံဂၤအတၢ်ဖျီန့ၣ်လီၤ. ဘၣ်ဆၣ်ဒီးနီၤ လၢ 1992 ဖဲန့ၣ် အဝဲသ့ၣ်ဖျီသးလၢ 1981 ဒီးတုၤလီၤလၢ 1992 ဖဲန့ၣ်န့ၣ်နီၤ ပှၤဒီမါဝၤဝဲအံၤန့ၣ် နီၢ်ပၤမုၣ်ဖိဒီးစီၤပၤဖိဝဲအံၤန့ၣ် အဝဲသ့ၣ် separate နီၤ အိၣ်လီၤဖးဝဲဒၣ် အိၣ်လီၤဖးဘၣ်ဆၣ်ဒီးတမ့ၢ်ဝဲဒၣ်လၢလီၤဖးဒံးဝဲလၢ် အိၣ်လီၤဖးဝဲဒၣ် ဖဲန့ၣ်ဆၢကတီၢ်န့ၣ်နီၤ ဒ်စီၤလိာ်စီၤပၤ royal family အသိးန့ၣ် အဝဲသ့ၣ်ဘၣ်မၤဝဲဒၣ် royal duty န့ၣ်လီၤ. နီၢ်ပၤမုၣ်ဖိ Diana တဝဲန့ၣ် စဲးမၤဝဲဒၣ်အမူအဒါဒ်အမ့ၢ်ဝဲဒၣ် စီၤလိာ်စီၤပၤအဒူၣ်အထၢဖိတဂၤအသိး မူဒါလၢကဘၣ်မၤန့ၣ် စဲးမၤဝဲဒၣ်လၢပှၤကမျၢၢ်အကျါနီၤ ဒ်သိးမၤဝဲဒၣ် charity နီၤ တၢ်မၤဘူၣ်မၤတီၤလၢထံကီၢ်လၢ လီၤဒ့လီၤတီၤမ့ၢ်ဂ့ၤ တၢ်လဲၤဟးအိၣ်ကိးပှၤဖှီၣ်ဖိယာ်ဖိ ဒီးဃုာ်ဝဲဒၣ်ဒီးတၢ်လဲၤဟးအိၣ်ကိးဝဲဒၣ် ပှၤလၢအဒိးန့ၢ်ဘၣ်ဝဲဒၣ် AIDS တၢ်ဆါ ဖဲန့ၣ်အဆၢကတီၢ်န့ၣ် မ့ၢ်ဝဲဒၣ်နီၤ HIV pandemic နီၤ စံးတၢ်န့ၣ်နီၤ HIV တဝဲန့ၣ် ဘၣ်ဝဲဒၣ်ထံကီၢ်တဘျုးဘ့ၣ်ဒီး မ့ၢ်တၢ်ဆါတခါလၢအပၢၢ်ထီၣ်သီလၢပှၤအါဂၤတနၢ်ပၢၢ်ဒံးဘၣ်အဃိန့ၣ် ပှၤတနီၤပျံၤဝဲဒၣ်ဒီး ပှၤကွၢ်တလီၤဝဲဒၣ်ပှၤလၢအဘၣ် HIV တၢ်ဆါသ့ၣ် ဖဲန့ၣ်န့ၣ် နီၢ်ပၤမုၣ်ဖိ Diana တဝဲန့ၣ် အဝဲမ့ၢ်ပှၤတဂၤလၢပာ်ဖျါထီၣ်ဝဲဒၣ်တၢ်အဲၣ်တၢ်ကွံ ဒီးလဲၤဝဲဒၣ်လၢထံဂုၤကီၢ်ဂၤထံကီၢ်လၢအဖီၣ်သ့ၣ်တဖၣ်န့ၣ် အဝဲသ့ၣ်လဲၤဝဲဒၣ်ဒီးပာ်ဖျါထီၣ်ဝဲဒၣ်တၢ်အဲၣ်တၢ်ကွံတၢ်ကဟုကယာ်ဒီးတၢ်တိစၢၤမၤစၢၤသ့ၣ်တဖၣ်န့ၣ်လီၤ. ဒီးလၢ လါ August 1996 တဝဲဖဲန့ၣ်န့ၣ် နီၢ်ပၤမုၣ် Elizabeth တဝဲ နီၢ်ပၤမုၣ် Elizabeth လၢအမ့ၢ်ဝဲဒၣ် Prince Charles အမိၢ်ဒၣ်ဝဲန့ၣ် အဝဲတဝဲန့ၣ် မၢဝဲဒၣ်ပှၤဒီမါဝၤခံဂၤအံၤန့ၣ် ကလီၤဖးဝဲဒၣ် ကလီၤဖးဝဲဒၣ် ဒ် legal မ့ၢ်နီၤ စံးတၢ်န့ၣ် အဝဲသ့ၣ်အိၣ်လီၤဖးဒ်န့ၣ်လံ ဘၣ်ဆၣ်ဒီးတဟံးလံာ်လီၤဖးဒံးဘၣ်. ဘၣ်ဆၣ်ဒီးနီၢ်ပၤမုၣ် Elizabeth တဝဲန့ၣ် မၢဝဲဒၣ်ပှၤဒီမါဝၤခံဂၤအံၤလၢ အိၣ်လီၤဖးတ့ၢ်လံန့ၣ် ကဟံးဝဲဒၣ်လံာ်လီၤဖးန့ၣ်လီၤ. အဃိသတးန့ၣ် နီၢ်ပၤမုၣ် Diana တဝဲန့ၣ် အဝဲတဝဲန့ၣ် တူၢ်လိာ်ဝဲဒၣ်အမံၤ title လၢအမ့ၢ်ဝဲဒၣ် Princess of Wales နီၤ Princess of Wales အဝဲကဲထီၣ်ဒၣ် England Princess တဂၤအ title အိၣ်တ့ၢ်ဝဲဒၣ်ဒ်န့ၣ် ဒီးအဝဲတကဲလၢၤဝဲဒၣ် Her Royal Highness လၢၤဘၣ်နီၤ. စံးတၢ်န့ၣ် အဝဲတဝဲန့ၣ် မ့ၢ်တလီၤဖးဘၣ်ဖုးလၢ စီၤပၤဖိခွါ Charles ဘၣ်န့ၣ် လၢခံန့ၣ် အဝဲကကဲထီၣ်ဒၣ်နီၢ်ပၤမုၣ်မ့ၢ်နီၤ. အဒိခဲခဲအံၤန့ၣ် မတၤကဲထီၣ်က့ၤဒၣ်နီၢ်ပၤမုၣ်လဲၣ်. အဝဲအံၤန့ၣ် Charles အမါခံဂၤတဂၤနီၤ လၢအမ့ၢ်ဒၣ် Camilla တဝဲန့ၣ် ကဲထီၣ်ဝဲဒၣ်နီၢ်ပၤမုၣ်မ့ၢ်နီၤ. ဘၣ်ဆၣ်ဒီးနီၤ နီၢ်ပၤမုၣ်ဖိ Diana တဝဲန့ၣ် အဝဲန့ၣ်နီၤ မ့ၢ်တလီၤဖးဘၣ်ဖုးန့ၣ် အဝဲကကဲထီၣ်ဝဲဒၣ်နီၢ်ပၤမုၣ် ဘၣ်ဆၣ်ဒီးခီဖျိလၢအလီၤဖးန့ၣ် အကဲဝဲဒၣ်နီၢ်ပၤမုၣ်ဖိမ့ၢ်နီၤ Princess of Wales န့ၣ်လီၤ. ဒီးလၢအဝဲနီၤ လီၤဖးဝံၤဝဲဒၣ်အလီၢ်ခံဖဲန့ၣ်န့ၣ်နီၤ တၢ်မၤသးကဲထီၣ်ဝဲဒၣ်နီၤ တၢ်မၤသးကဲထီၣ်ဝဲဒၣ်လၢ နီၢ်ပၤမုၣ် Diana တဝဲ ကါ accident ကဲထီၣ်ဒီးသံဝဲဒၣ်အဂ့ၢ်န့ၣ်လီၤ. အဃိသတးန့ၣ်နီၤ တချုးလၢလဲၤဒ်လၢကါ accident ကဲထီၣ်အဂ့ၢ်ဘၣ်န့ၣ်နီၤ နီၢ်ပၤမုၣ်ဖိ Diana ဝဲအံၤန့ၣ် အဝဲတဝဲန့ၣ် ဘၣ်တၢ်ဒုးသ့ၣ်ညါအီၤဒီး စီၤပၤဖိခွါ အဝဲန့ၣ် Charles တဝဲန့ၣ် ဖဲလၢအသးအိၣ် 19 နံၣ်အခါ အဝဲသးအိၣ် 19 နံၣ်လီၤ. ဖဲန့ၣ်န့ၣ် အဝဲကဲဒၣ်ကၠိသရၣ်မုၣ်ဖိ ဒီးအဝဲတဝဲန့ၣ်နီၤ အဲၣ်ဘၣ်ဝဲဒၣ် စီၤပၤဖိခွါ Charles ဝဲအံၤန့ၣ် သပှၢ်တၢၢ်လၢာ်သူၣ်လၢာ်သးလီၤ. ဘၣ်ဆၣ်ဒီးနီၤ နီၢ်ပၤမုၣ်ဖိဝဲအံၤန့ၣ် အတၢ်အဲၣ်ဝဲန့ၣ်စဲၤခံလၢအဂီၢ် ဘၣ်မနုၤဃိလဲၣ် Charles ဒၣ်ဝဲန့ၣ်နီၤ အတၢ်အဲၣ်ဆိအိၣ်ပာ်စၢၤလံနီၤ. Charles ဒၣ်ဝဲန့ၣ် အတၢ်အဲၣ်ဆိတမ့ၢ်ဝဲဒၣ် Diana ဘၣ်. ပှၤလၢအပၢၤဝဲဒၣ်စီၤပၤဖိခွါ Charles အတၢ်အဲၣ်န့ၣ် တမ့ၢ်ဝဲဒၣ် Diana ဘၣ်. ဒီးလၢခံမးန့ၣ်နီၤ Diana သ့ၣ်ညါဘၣ်က့ၤဝဲဒၣ် လၢအဖျီသးဝံၤမးန့ၣ်နီၤ. အဃိသတးန့ၣ် နမ့ၢ်ကွၢ်ဝဲဒၣ်ဖဲအံၤနီၤ လၢတၢ်ဂီၤဝဲအံၤန့ၣ် နကထံၣ်ဘၣ်ဝဲဒၣ် နီၢ်ပၤမုၣ်ဖိ Diana လၢအကၤဆ့ကၤခၢၣ်အိၣ်သူသူဖးထီနီၤ အဝဲခိၣ်ဆူၣ်ဖုဖု ဒီးအကပၤတဂၤန့ၣ် မ့ၢ်ဝဲဒၣ် Camilla Parker Bowles န့ၣ်လီၤ. ဒီး Camilla န့ၣ်နီၤ မ့ၢ်ဝဲဒၣ် စီၤပၤဖိခွါ Charles ဝဲအံၤ အတၢ်အဲၣ်ဆိန့ၣ်လီၤ. ဒီးစီၤပၤဖိခွါ Charles ဝဲအံၤန့ၣ် အသးတလၢာ်ဝဲဒၣ် Camilla ဝဲအံၤနီတဘျီဘၣ်. ဘၣ်ဆၣ်ဒီးခီဖျိလၢအပၢ်တဝဲဒီးအမိၢ်တဝဲ တၢ်ဆီၣ်သနံနီၤ လၢတဲအီၤလၢနီၤ အဝဲကဘၣ်ဟံးန့ၢ်ဝဲဒၣ်အမါလၢ ပှၤပိာ်မုၣ်လၢအသးစၢ်လၢကဘၣ်မ့ၢ်စ့ၢ်ကီးဝဲဒၣ် မုၣ်ကနီၤစီဆှံ virgin နီၤ ဒီးကဘၣ်ဟံးန့ၢ်ဝဲဒၣ်အမါလၢပှၤလၢကအိၣ်ဖျဲၣ်ထီၣ်န့ၢ်ဝဲဒၣ် ဖိလၢကကဲထီၣ်ဝဲဒၣ်စီၤပၤအစၢၤသွဲၣ်န့ၣ်လီၤ. အဃိသတးန့ၣ်နီၤ Charles ဒၣ်ဝဲန့ၣ် ဘၣ်ပာ်တ့ၢ်ဝဲဒၣ် Camilla တဝဲ ဒီး Camilla တဝဲန့ၣ် ဆီဟံၣ်ဆီဃီဝဲဒၣ်ဖဲန့ၣ် ဒီး Camilla တဝဲန့ၣ်နီၤ သ့ၣ်ညါဝဲဒၣ်လၢနီၤ စီၤပၤဖိခွါတဝဲအံၤနီၤ Charles ဝဲအံၤ အဟံၣ်ဒူၣ်ဃီထၢနီၤ စံးတၢ်န့ၣ် royal family တဝဲ တဘၣ်သူၣ်ဘၣ်သးအီၤဘၣ်. ခီဖျိလၢအဝဲန့ၣ်နီၤ တမ့ၢ်ဝဲဒၣ်ပှၤလၢအကြၢးကီၢ်ဒီးစီၤပၤဖိခွါ Charles ဘၣ်. ဒီးပမ့ၢ်ကွၢ်ဒၣ်လၢအဟံၣ်ဒူၣ်ဃီထၢန့ၣ် အပတီၢ်ဖုတကးဒံးဘၣ်န့ၣ်နီၤ အဝဲတဝဲန့ၣ်နီၤ အသးနံၣ်ပှၢ်စ့ၢ်ကီးစ့ၢ် ဒီးလၢခံန့ၣ်နီၤ အဝဲဟံးဝဲဒၣ်အဝၤနီၤ အဝဲဟံးအဝၤဝံၤအန့ၣ်န့ၣ်နီၤ စီၤပၤဖိခွါ Charles န့ၣ် ကဟံးဝဲဒၣ်အမါဘၣ်ဆၣ်န့ၣ် အသးတလၢာ်ဝဲဒၣ် Camilla ဘၣ်နီၤ. အဃိသတးန့ၣ် ဖဲလၢနီၢ်ပၤမုၣ်ဖိ Diana တဝဲန့ၣ် Camilla တဝဲဟဲရ့အီၤနီၤ. ဘၣ်မနုၤဃိလၢပှၤအါဂၤသးဟ့ဝဲဒၣ် Camilla လဲၣ်နီၤ. ဘၣ်မနုၤဃိလဲၣ်န့ၣ် Camilla တဝဲန့ၣ် အဝဲဟဲရ့ဝဲဒၣ်နီၢ်ပၤမုၣ်ဖိ Diana ဖဲန့ၣ်အသးနံၣ်ဖိအိၣ် 19 နံၣ်လီၤ. ဒီးဟဲမၤမူမၤသကိးဝဲအီၤ Diana အီၤဒ်န့ၣ် တသ့ၣ်ညါဝဲဒၣ်လၢ Camilla အတၢ်ကူၣ်ဘၣ်. လၢခံမးန့ၣ် အဝဲသ့ၣ်ညါက့ၤဝဲဒၣ် လၢတချုးအဖျီသးဒၣ်လဲာ်န့ၣ်နီၤ စီၤပၤဖိခွါ Charles ဝဲအံၤန့ၣ် အဲၣ်ဘၢဝဲဒၣ်အီၤဒီး Camilla ထီဘိန့ၣ် အသးစဲဝဲဒၣ်လၢ Camilla လီၤ. ဖဲလၢတၢ်စံးဝဲဒၣ် ဖဲလၢအဝဲသ့ၣ်ဖျီသးအနံၤ ဖျီသးအနံၤဒီးဟါလီၤခီဘၣ်အီၣ်ဒၣ်ဆၢကတီၢ်ဒၣ်လဲာ်န့ၣ်နီၤ စီၤပၤဖိခွါ Charles ဝဲအံၤန့ၣ် အထီၣ်ဝဲဒၣ်ဒ်သိး အကဲဝဲဒၣ်ဒ်သိးတၢ် locket တခါလၢပှၤပာ်လၢပှၤစံလိာ်မ့ၢ်ဂ့ၤ ပှၤကိးဘိလိာ်မ့ၢ်ဂ့ၤနီၤ အဝဲန့ၣ်ပှၤစံလိာ်နီၤ ကဲဝဲဒၣ် Camilla တဝဲနီၤ ဟ့ၣ် present ဝဲဒၣ်အီၤန့ၣ်လီၤ. အဃိသတးန့ၣ် Diana တဝဲန့ၣ် အမဲာ်လီၤမှဲၤဝဲဒၣ် ဘၣ်မနုၤဃိလဲၣ် သ့ၣ်ညါဝဲဒၣ်နီၤ လၢအခီၣ်ထံးန့ၣ် အဝဲနၢ်ဟူဝဲဒၣ် စီၤပၤဖိခွါ Charles ဒီး Camilla အဂ့ၢ်အကျိၤ ဘၣ်ဆၣ်ဒီးအဝဲဆိကမိၣ်ဝဲဒၣ်လၢအီၤနီၤ ကမ့ၢ်ဒၣ်တၢ်တစိၢ်တလီၢ်ဖိလီၤ. စီၤပၤဖိခွါ Charles ဒၣ်ဝဲမ့ၢ်ဟံးဒီးအီၤန့ၣ်နီၤ ကမ့ၢ်ပှၤလၢအတီဒီးအီၤ ဒီးကသူၣ်ထီၣ်ဝဲဒၣ်တၢ်အဲၣ်ဟံၣ်မုၢ်ဃီပၢၢ်လီၤ. ဘၣ်ဆၣ်ဒီးနီၤ အဝဲမုၢ်လၢ်ဝဲအသိးန့ၣ်တမ့ၢ်ဒ်န့ၣ်ဘၣ်. လၢခံမးအဝဲသ့ၣ်ညါက့ၤဝဲဒၣ်လၢ Charles ဒၣ်ဝဲန့ၣ် အဲၣ်ဝဲဒၣ် Camilla ထီဘိလီၤ. ဒီး Camilla ဝဲန့ၣ် အသးတလိၤဝဲဒၣ်လၢ Diana အဖီခိၣ်ဘၣ်. ဘၣ်မနုၤဃိလဲၣ်နီၤ ဖဲလၢ Charles ဒၣ်ဝဲဃ့အဲၣ် Camilla အခါန့ၣ် Camilla တဲဝဲဒၣ်လၢသးအဲၣ်နၤတသ့ဘၣ်, နာ်က့ထီဘိန့ၣ် သးကအိၣ်ဝဲဒၣ်လၢနဂီၢ်ထံးလီၤနီၤ. အဃိသတးန့ၣ် Camilla တဝဲန့ၣ် အမ့ၢ်လဲၤရ့ဝဲဒၣ်နီၢ်ပၤမုၣ်ဖိ Diana ဘၣ်ဆၣ်န့ၣ် လၢအလီၢ်ခံတခီန့ၣ် လီၤဂာ်ဝဲဒၣ်လၢအဆဲးဝဲဒၣ်အီၤလၢဒီလီၤ. အဃိသတးန့ၣ် ပှၤအါဂၤတဝဲသးဟ့ဝဲဒၣ် Camilla ဒီးပာ်ဝဲဒၣ်တၢ်ကမၣ်အလိၤလၢ Diana အတၢ်လီၤဖးဝဲဒၣ်ဒီး Charles ဝဲအံၤန့ၣ် ပှၤပာ်ဝဲဒၣ်တၢ်ကမၣ်လၢ Camilla လိၤလၢအမ့ၢ်ဝဲဒၣ်ပှၤတဂၤလၢ အကူၣ်တၢ်လၢအခီၣ်ထံးလံၤလံၤဒၣ်ဝဲ လၢအတပျဲဝဲဒၣ် Diana ကသူၣ်ထီၣ်ဝဲဒၣ်ဟံၣ်ဒူၣ်ဃီထၢလၢအမုာ်ဘၣ်န့ၣ်လီၤ. အဃိသတးန့ၣ် လၢခံတဝဲန့ၣ်နီၤ တုၤလီၤဝဲဒၣ်လၢလါ August 1996 ဖဲန့ၣ်န့ၣ်နီၤ 1996 ဖဲန့ၣ်န့ၣ် နီၢ်ပၤမုၣ်ဖိ Diana ဒီး Charles ဒၣ်ဝဲန့ၣ် လီၤဖးဝဲဒၣ် တရားဝင် မ့ၢ်နီၤ လီၤဖးဝဲဒၣ်လၢ ဖီၣ်ဒဲးသဲးစးတၢ်ဘျၢ ဒီး ဘၣ်ဆၣ်ဒီးလၢလီၤဖးဝံၤအလီၢ်ခံန့ၣ် နီၢ်ပၤမုၣ်ဖိ Diana တဝဲန့ၣ် အဟံၣ်ဃီလၢအကဲဝဲဒၣ် Kensington Palace ဒၣ်ဝဲနီၤ, စံးတၢ်န့ၣ် အနီၢ်ဖိဒၣ်ဝဲလၢ apartment မ့ၢ်နီၤ, ဒ်သိးအဟံၣ်လီၤအနီၢ်ဒ်န့ၣ်လၢပှၤဟ့ၣ်လီၤန့ၣ် အဝဲန့ၣ်ဘၣ်တၢ်ဟ့ၣ်သးန့ၢ်အီၤ, ဒ်န့ၣ်အသိးန့ၣ် တၢ်ဟ့ၣ်တ့ၢ်အီၤ title လၢအမ့ၢ်ဝဲဒၣ် Princess of Wales နီၤ, နီၢ်ပၤမုၣ်ဖိလၢအမ့ၢ်ဝဲဒၣ် England နီၢ်ပၤမုၣ်ဖိ, ဒီးအဖိခွါခံဂၤန့ၣ် အဝဲအိၣ်ဝဲဒၣ်ဒီးတၢ်ခွဲးတၢ်ယာ်လၢဝဲန့ၣ် တၢ်ခွဲးတၢ်ယာ်လၢကအံးထွဲကွၢ်ထွဲဝဲဒၣ်အီၤန့ၣ်လီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ် နီၢ်ပၤမုၣ်ဖိ Diana ဒီးအဖိခွါခံဂၤလၢအမ့ၢ်ဝဲဒၣ် William ဒီး Harry န့ၣ်လီၤ. ဒီးနီၢ်ပၤမုၣ်ဖိ Diana ဝဲအံၤန့ၣ် အဝဲမံၤဒိၣ်နီၤ, အဝဲလီၤဖးဝဲဒၣ်လၢ စီၤပၤဖိခွါ Charles ဝံၤဒၣ်လဲာ်န့ၣ် အဝဲန့ၣ်အမံၤဒိၣ်ဒိၣ်န့ၢ်ဒံး စီၤပၤဖိခွါဒံး, ဘၣ်မနုၤဃိလဲၣ်နီၤ, အဝဲန့ၣ်ဒိးတၢ်ဂ့ၤလၢနီၢ်ခိတကးဘၣ်လၢနီၢ်သး, မ့ၢ်ပှၤတဂၤလၢနီၤ ပှၤအဲၣ်ဘၣ်အီၤနီၤ, ပှၤအိၣ်လၢထံဂုၤကီၢ်ဂၤလၢတသ့ၣ်ညါအီၤဒၣ်လဲာ်န့ၣ် အဲၣ်ဘၣ်ဝဲဒၣ်အီၤ, ဒီးအမံၤဒိၣ်ဝဲဒၣ်ဒ်အမ့ၢ်ဝဲဒၣ် the people princess နီၤ, စံးတၢ်န့ၣ် ပှၤကမျၢၢ်အနီၢ်ပၤမုၣ်ဖိနီၤ, ဒီးနမ့ၢ်ကွၢ်ဝဲဒၣ် Diana ဝဲအံၤန့ၣ် ဒိးတၢ်ဂ့ၤလၢနီၢ်ခိနီၢ်သးနီၤ, အဝဲကူကၤတၢ်သ့ၣ်တဖၣ်န့ၣ်နီၤ ဂ့ၤစ့ၢ်ကီးဝဲဒၣ်, အကူကၤတၢ်ဒ်လဲၣ်ဒ်လဲၣ်န့ၣ် နကွၢ်အီၤန့ၣ် အဒိတၢ်န့ၣ်ဂ့ၤဝဲဒၣ်ထီဘိန့ၣ်လီၤ. အဃိသတးန့ၣ် တဘျီတခီၣ်န့ၣ် အိၣ်ဝဲဒၣ်ဒီးတၢ်သံကွၢ်နီၤ ဒိးတၢ်ဂ့ၤနီၤ လၢနီၢ်ခိနီၢ်သး ဘၣ်ဆၣ်ဒီး တမၤန့ၢ်ဘၣ်ဝဲဒၣ် စီၤပၤဖိခွါ Charles အသးတၢ်အဲၣ်ဘၣ်နီၤ. အဃိသတးန့ၣ် တၢ်လၢတၢ်အဲၣ်န့ၣ် အမဲာ်ဘျီၣ်နီၤ, ပှၤကိးဂၤဒဲးတဝဲန့ၣ် တမ့ၢ်လၢတၢ်အဲၣ်လၢအလိၣ်ဘၣ်န့ၣ် ဒိးန့ၢ်ဘၣ်ဝဲဘၣ်. အဃိသတးန့ၣ် တၢ်လၢစီၤပၤဖိခွါ Charles န့ၣ် အတၢ်အဲၣ်န့ၣ်အိၣ်ဒၣ်လီၤလၢ Camilla အအိၣ်လီၤ. လၢခီၣ်ထံးလံၤလံၤဒီးတုၤလီၤလၢခဲခဲအံၤဒၣ်ဝဲ. အဃိသတးန့ၣ် လၢ 2015, sorry, 2005 နီၤ, တုၤလီၤလၢ 2005 ဖဲန့ၣ်ဒၣ်ဝဲန့ၣ် စီၤပၤဖိခွါ Charles ဒၣ်ဝဲ ဒီး Camilla ဒၣ်ဝဲန့ၣ် ဖျီက့ၤဝဲဒၣ်အသးန့ၣ်လီၤ. အဃိသတးန့ၣ် နမ့ၢ်ထိတတြီၤလၢ နီၢ်ခိလၢအသးစၢ်ခါဂ့ၤ အသးပှၢ်ခါဂ့ၤသ့ၣ်နီၤ, နမ့ၢ်ကွၢ်လၢ Camilla အသးစၢ်ခါဂ့ၤသ့ၣ် Diana န့ၣ် ဒိတၢ်ဂ့ၤဒိၣ်န့ၢ်အီၤလီၤ. နမ့ၢ်ကွၢ်ဝဲဒၣ်လၢအသးပှၢ်ထီၣ်ခါဒၣ်လဲာ်န့ၣ်နီၤ Diana ဒိတၢ်ဂ့ၤဒိၣ်န့ၢ်ဒံးအီၤန့ၣ်နီၤ ပတဲဝဲဒၣ်သ့ဝဲဒၣ်န့ၣ်လီၤ. ဒီးခဲအံၤန့ၣ် ပကလဲၤဝဲဒၣ်လၢ Diana ဒၣ်ဝဲ အကါတကျၢၤသံဝဲဒၣ်အဂ့ၢ်အကျိၤန့ၣ်လီၤ. အဃိသတးန့ၣ် လၢ Diana ဒီးစီၤပၤဖိခွါ Charles ဒၣ်ဝဲန့ၣ် လီၤဖးဝံၤအလီၢ်ခံန့ၣ်နီၤ Diana ဒၣ်ဝဲန့ၣ် အဝဲအိၣ်စ့ၢ်ကီးဝဲဒၣ်နီၤ ပိာ်ခွါလၢအရ့ဝဲနီၤ တကဲထီၣ်တဝာ်ဒ်အတၢ်အဲၣ်တီဘၣ် ဘၣ်ဆၣ်ဒီး ဒ်အမ့ၢ်ဝဲဒၣ်ပှၤသဘျ့တဂၤအသိးန့ၣ် ပိာ်ခွါလၢအရ့ဝဲအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီး Diana ဝဲအံၤန့ၣ် ဒ်အမ့ၢ်ဝဲဒၣ် ပှၤတဂၤလၢအမံၤဟူသၣ်ဖျါအသိးနီၤ အဝဲအမံၤဟူသၣ်ဖျါဒိၣ်န့ၢ်ဒံးစီၤပၤဖိခွါ Charles ဒ်တုၤဒၣ်လဲာ်လၢ တၢ်စံးဝဲဒၣ်လၢစီၤပၤဖိခွါဒၣ်ဝဲန့ၣ်နီၤ သးက့ၣ်ဝဲဒၣ်အီၤနီၤ စံးတၢ်န့ၣ် အဝဲကဲစီၤပၤဖိခွါဒၣ်လဲာ်န့ၣ် ပှၤတသးစဲအီၤထဲသိးလၢ နီၢ်ပၤမုၣ်ဖိ Diana ဘၣ်အဃိသတးန့ၣ်နီၤ တဘျီတခီၣ်န့ၣ် ကဲထီၣ်ဝဲဒၣ် jealousy န့ၣ်လီၤ. ဒီးခဲအံၤန့ၣ် ကပာ်ဖျါထီၣ်ဝဲဒၣ်လၢ Princess Diana အတၢ်သံလၢအကဲထီၣ်ဝဲဒၣ် တၢ်ဖုသံပျီၢ်ဂီၢ်လၢဟီၣ်ခိၣ်ဒီဘ့ၣ်နီၤ ပှၤဟီၣ်ခိၣ်ဖိလၢအအဲၣ်ဘၣ်အီၤသ့ၣ်တဖၣ်အဂ့ၢ်န့ၣ်လီၤ. ဒီး Diana နီၢ်ပၤမုၣ်ဖိ Diana အသံဝဲအံၤန့ၣ် ကဲထီၣ်ဝဲဒၣ်လၢ paparazzi သ့ၣ်တဖၣ်နီၤ. တၢ်လၢ paparazzi စံးတၢ်န့ၣ် ကဲဝဲဒၣ်ဒ်သိးပှၤလၢမံၤဒိၣ်သၣ်ဒိၣ်မ့ၢ်ဟးထီၣ်က့ၤလီၤဒၣ်ဝဲန့ၣ် ပှၤလူၤပိာ်အခံဒီဖုဒီဂီၢ်လၢ ကလူၤဒိတၢ်ဂီၤ ကလူၤကွၢ် ကလူၤသံကွၢ်တၢ်နီၤ. တၢ်သ့ၣ်တဖၣ်န့ၣ် တၢ်ကိးဝဲဒၣ်လၢ paparazzi အဃိသတးန့ၣ် နီၢ်ပၤမုၣ်ဖိ Diana ဒၣ်ဝဲန့ၣ် ဖဲလၢအဝဲဒၣ်ဝဲန့ၣ် ကျဲးစၢးဃ့ၢ်ပဒ့ၣ်ဝဲဒၣ် paparazzi သ့ၣ်တဖၣ်အဆၢကတီၢ်နီၤ ဃုဝဲဒၣ်ဒီးနီၤ ပိာ်ခွါလၢဖဲန့ၣ်အရ့ဝဲဒၣ်ဒီးအဆၢကတီၢ်န့ၣ် အဝဲန့ၣ် ကါတကျၢၤဒီးသံဝဲဒၣ်န့ၣ်လီၤ. ဒီးဘၣ်ဃးလၢအဝဲကါတကျၢၤသံဝဲအံၤန့ၣ် ပှၤအါဂၤတဲဝဲဒၣ်အါမံၤအါမျိုးန့ၣ်လီၤ. တနီၤန့ၣ်တဲဝဲဒၣ်လၢ ပှၤကူၣ်မၤသံအီၤဒ်အံၤဒ်ဘၣ်သ့ၣ် အကလုာ်လုာ်အမျိုးမျိုးလီၤ. ဘၣ်ဆၣ်ဒီးပကကွၢ်စၢ်ကွၢ်နီၤ Princess Diana သံဝဲဒၣ်လၢကျဲဒ်လဲၣ်မ့ၢ်နီၤ. ဒီး Princess Diana ဒၣ်ဝဲန့ၣ်နီၤ အဝဲသံဝဲဒၣ်န့ၣ် ကဲထီၣ်ဝဲဒၣ်ဒ်အံၤမ့ၢ်နီၤ, လၢအဝဲသးသမူဟးထီၣ်န့ၣ်နီၤ, ဟးထီၣ်န့ၣ် ကမ့ၢ်ဒၣ်လၢလါ August 31 သီ 1997 နီၤ. အဃိသတးန့ၣ်နီၤ 1996 ဖဲန့ၣ်န့ၣ် အဝဲလီၤဖးဒီးအဝၤနီၤ, လီၤဖးဒီးအဝၤလၢအမ့ၢ်ဝဲဒၣ် Prince Charles ဝံၤအလီၢ်ခံန့ၣ် အဝဲအိၣ်သဘျ့ဘၣ်ဝဲဒၣ်တနံၤလီၤနီၤ. မ့ၢ်ဘၣ်တဲန့ၣ် အိၣ်သဘျ့ဘၣ်ဝဲဒၣ်တနံၤန့ၣ်နီၤ အဝဲရ့စ့ၢ်ကီးဝဲဒၣ်ပှၤ ဒီးလၢအဝဲတၢ်လဲၤတၢ်က့ၤဖီခိၣ်န့ၣ်နီၤ ထီဘိန့ၣ် ပှၤလူၤအီၤအါတလၢနီၤ. အဃိသတးန့ၣ်နီၤ ဖဲလၢအဝဲတဝဲန့ၣ် တဲဒၣ် ဟးဃ့ၢ်ပဒ့ၣ်ဝဲဒၣ်နီၤ စံးတၢ်န့ၣ်နီၤ ပှၤလၢအနီၣ်န့ၢ်အသိလ့ၣ်လၢအမ့ၢ်ဒၣ် Henry Paul နီၤ အဝဲန့ၣ် ပှၤနီၣ်န့ၢ် နီၢ်ပၤမုၣ်ဖိ Diana အသိလ့ၣ်န့ၣ် မ့ၢ်ဝဲဒၣ် Henry Paul နီၤ ပှၤတဂၤအံၤ, ဒီး Henry Paul ဒၣ်ဝဲန့ၣ် တၢ်တဟါန့ၣ် အဝဲနီၣ်သိလ့ၣ်န့ၣ်နီၤ အဝဲ ပလံးတဝဲပာ်ဂၢၢ်ပာ်ကျၢၤဝဲဒၣ်လၢအမုာ်ဝဲဒၣ်သံနီၤ, အမုာ်ဝဲဒၣ်သံန့ၣ် တၢ်ပာ်ပနီၣ်အါဒိၣ်န့ၢ်ဒံးသၢစးနီၤ, စံးတၢ်န့ၣ်နီၤ ပှၤအီသံးန့ၣ်နီၤ အမုာ်ဝဲဒၣ်ဆံးအါဆံးအါန့ၣ် တၢ်ပာ်ပနီၣ်အ level အိၣ်, အဃိသတးန့ၣ် ပှၤလၢအမံၤမ့ၢ်ဒၣ် Henry Paul လၢအမ့ၢ်ဝဲဒၣ် Diana အ driver ဝဲအံၤန့ၣ် အမုာ်ဝဲဒၣ်သံတၢ်တဟါညါန့ၣ်နီၤ, ဒီးလၢသိလ့ၣ်ပူၤန့ၣ်နီၤ အိၣ်စ့ၢ်ကီးဝဲဒၣ် Dodi Fayed နီၤ, Dodi Fayed န့ၣ် အမ့ၢ်ဝဲဒၣ်ပှၤ Egyptian နီၤ, အမ့ၢ်ဝဲဒၣ်ပှၤအဲၤကူပတူးဖိသထ့ဖးဒိၣ်နီၤ, သထ့ဖးဒိၣ် billionaire တဂၤအဖိခွါန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် တဲဒၣ်လၢအဝဲတဝဲန့ၣ် ရ့လိာ်ဝဲဒၣ်သးဒီး Diana နီၤ, ဒ်သိး ပကတဲဒ်လဲၣ် အစဲးဝံၤစါလိာ်သးမ့ၢ်နီၤ, တမ့ၢ်ဒ်လၢဒီတဲာ်တီအပတီၢ်ဘၣ်. ဘၣ်ဆၣ်ဒီး ဒ်သိးအဟးသကိးလဲၤသကိးအီၣ်သကိးနီၤ သူတၢ်ဆၢကတီၢ်ဒ်န့ၣ်, အဃိသတးန့ၣ်နီၤ လၢသိလ့ၣ်ပူၤန့ၣ် အိၣ်ဝဲဒၣ်ဒီး ပှၤနီၣ်သိလ့ၣ်တဂၤအံၤ လၢအမံၤမ့ၢ်ဝဲဒၣ် Henry Paul, မ့ၢ်ဝံၤန့ၣ် အိၣ်ဝဲဒၣ်ဒီးနီၢ်ပၤမုၣ်ဖိ Diana, ဒီးအဝဲန့ၣ် ပှၤလၢပိာ်ခွါလၢအရ့ဝဲနီၤ ပှၤကိးအီၤဒ်ကကိးဝဲဒၣ်လၢအတၢ်အဲၣ်မ့ၢ်နီၤ, ဖဲန့ၣ် လၢအမ့ၢ်ဝဲဒၣ် Dodi Fayed, ဒီးအိၣ်စ့ၢ်ကီးဝဲဒၣ်ဒီး Diana အ bodyguard လၢအမ့ၢ်ဝဲဒၣ် Trevor Rees-Jones န့ၣ်လီၤ. ဒီး Diana အ bodyguard ဝဲန့ၣ် ဘၣ်ယၤအဂီၤအိၣ်ဒံးခီနီၤ, Diana အ bodyguard နီၤ, အဝဲအံၤန့ၣ်မ့ၢ်ဝဲဒၣ် Diana အ bodyguard န့ၣ်လီၤ. ဒီးလၢတၢ်ဂီၤဖီခိၣ်ဖဲန့ၣ်တက့ၢ် နကထံၣ်ဝဲဒၣ်နီၤ, တၢ်တဟါန့ၣ် အဝဲသ့ၣ်ပိာ်လိာ်သးခံနီၤ, Princess Diana ဒီးအတၢ်ပိာ်ခွါတဝဲနီၤ, လၢအတၢ်အဲၣ်ဖိတဝဲ လၢအမ့ၢ်ဒၣ် Dodi Fayed လၢအမ့ၢ်ဝဲဒၣ်ပှၤအဲၤကူပတူး ပှၤကဲဒိၣ်ဖးဒိၣ်နီၤ, billionaire တဂၤအဖိခွါ, ဒီးအကဲဒၣ် film director နီၤ, မ့ၢ်ဝံၤန့ၣ် အိၣ်ဝဲဒၣ်ဒီးပှၤနီၣ်သိလ့ၣ်တဂၤအံၤန့ၣ် မူၤသံတကဲတကီဘၣ်, မ့ၢ်ဝံၤန့ၣ် အိၣ်ဝဲဒၣ်ဒီး Diana အ bodyguard ဝဲအံၤန့ၣ်လီၤ. ဒီးအဝဲန့ၣ်နီၤ ဖဲလၢအဝဲသ့ၣ်တဖၣ်နီၤ ဃ့ၢ်ပဒ့ၣ်ဝဲအဆၢကတီၢ်န့ၣ် ဘၣ်လၢအလဲၤခီဝဲဒၣ် tunnel နီၤ, စံးတၢ်န့ၣ် tunnel န့ၣ် ဒ်သိးတၢ်တိာ်ဖီလာ်နီၤ, တၢ်ပူၤဒ်န့ၣ်မ့ၢ်နီၤ, လဲၤခီဝဲဒၣ်ဒ်န့ၣ်အဆၢကတီၢ်န့ၣ် ပှၤလၢအနီၣ်သိလ့ၣ်တဂၤမူၤတလၢအဃိန့ၣ် သိလ့ၣ်တဝဲန့ၣ်နီၤ အဝဲသ့ၣ်ဃ့ၢ်စ့ၢ်ကီး, ဘၣ်မနုၤဃိလဲၣ် လၢအလီၢ်ခံန့ၣ် သိလ့ၣ်အဂၤလၢဟးလူၤဝဲဒၣ်အဝဲသ့ၣ်လူၤစ့ၢ်ကီးအခံန့ၣ် သိလ့ၣ်ဝဲန့ၣ်နီၤ ဘၣ်တဲာ်ဝဲဒၣ် ဒီးတကျၢၢ်ဝဲဒၣ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်သိလ့ၣ်တဆိၣ်ဃီလၢ နီၢ်ပၤမုၣ်ဖိ Diana အိၣ်ဝဲဒၣ်လၢအကိာ်ပူၤန့ၣ်လီၤ. ဒီးတၢ်စံးဝဲဒၣ်နီၤ သိလ့ၣ်တကျၢၢ်ဝဲဒၣ်ဖဲန့ၣ်, ဒီးမ့မ့ၢ်ဝဲဒၣ်နီၤ Henry Paul လၢအမ့ၢ်ဝဲဒၣ် ပှၤနီၣ်သိလ့ၣ်တဂၤအံၤန့ၣ် သံဝဲဒၣ်တဘျီဃီဖဲန့ၣ်, ဒ်န့ၣ်အသိးန့ၣ် နီၢ်ပၤမုၣ်ဖိ Diana အတၢ်အဲၣ်ဖိလၢအမ့ၢ်ဝဲဒၣ်နီၤ Dodi Fayed စ့ၢ်ကီးန့ၣ် သံဝဲဒၣ်တဘျီဃီဖဲန့ၣ်န့ၣ်လီၤ. မ့မ့ၢ်ဝဲဒၣ်လၢ နီၢ်ပၤမုၣ်ဖိ Diana န့ၣ် အဝဲဘၣ်ဒိဝဲဒၣ်နးနးကလဲာ်, ဒီးဘၣ်တၢ်လဲၤဆှၢဝဲဒၣ်အီၤလၢတၢ်ဆါဟံၣ်န့ၣ်လီၤ. ဒီး လၢသိလ့ၣ်နီၤ တကျၢၢ်ကဲထီၣ်ဝဲဒၣ် 5 မံးနံးနီၤ, လၢ 5 မံးနံးအတီၢ်ပူၤဒၣ်ဝဲန့ၣ်နီၤ, 5 မံးနံးအတီၢ်ပူၤဒၣ်ဝဲန့ၣ် ပှၤမၤစၢၤတၢ်ဟဲတုၤ, ဒီးလဲၤဆှၢဝဲဒၣ်နီၢ်ပၤမုၣ်ဖိ Diana လၢတၢ်ဆါဟံၣ်ဒၣ်ဝဲ, ဒီးနီၢ်ပၤမုၣ်ဖိဒၣ်ဝဲန့ၣ် အသးသမူဟးထီၣ်ဝဲဒၣ်လၢတၢ်ဆါဟံၣ်လၢဂီၤခီ 4 နၣ်ရံၣ် 53 မံးနံး လၢလါ August 31 သီ 1997 ဖဲန့ၣ်န့ၣ်လီၤ. 4 နၣ်ရံၣ် 53 မံးနံး လါ August 31 သီ 1997 ဖဲန့ၣ်န့ၣ်လီၤ. ဒီးနီၢ်ပၤမုၣ်ဖိ Diana ဝဲအံၤန့ၣ် အသံဝဲဒၣ်လၢ တၢ်ဘၣ်ဒိဘၣ်ထံး, အသံဝဲဒၣ်လၢတၢ်ဘၣ်ဒိဘၣ်ထံးဒ်လဲၣ်နီၤ, အဝဲဘၣ်ဒိသံဝဲဒၣ်ဒ်လဲၣ်မ့ၢ်နီၤ. ဒီးဖဲဖဲအံၤန့ၣ်နီၤ Diana ဒၣ်ဝဲန့ၣ်နီၤ အခိၣ်သးဃ့ဒၣ်ဝဲနီၤ concussion နီၤ ဒ်သိး ဘၣ်ထံၣ်ဝဲဒၣ်နီၤ ဆူၣ်ဆူၣ်ကလဲာ်, ဒ်န့ၣ်အသိးန့ၣ် အစုဒ့ကၤစ့ၢ်ကီးဝဲဒၣ်, ဒီးအကံၣ်ဒူၣ်ဒၣ်ဝဲန့ၣ် ဘၣ်ကူၣ်ဝဲဒၣ်လၢကဘၣ်တဲာ်အဆၢကတီၢ်ဖဲန့ၣ်, ဘၣ်ဆၣ်ဒီးနီၤ အဝဲသံဝဲဒၣ်န့ၣ် ကဲဝဲဒၣ်လၢ အသးဖျၢၣ်ဒၣ်ဝဲန့ၣ်, အသးဖျၢၣ်ဒၣ်ဝဲန့ၣ်နီၤ အသးဖျၢၣ်ဒၣ်ဝဲန့ၣ် ဒ်သိး ဘၣ်ဒိဝဲဒၣ်, ဒီးအသွံၣ်ကျိဒၣ်ဝဲန့ၣ်နီၤ အသွံၣ်ကျိဒၣ်ဝဲန့ၣ် သဲးဖးဝဲဒၣ် အဃိသတးန့ၣ် အသွံၣ်သ့ၣ်တဖၣ်န့ၣ် ပူၤထီၣ်ယွၤလီၢ်လၢအသးဖျၢၣ်ပူၤ ဒီးအဝဲသံဝဲဒၣ်န့ၣ်လီၤ. ဒီးတချုးဒံးအသံဘၣ်န့ၣ်နီၤ ကသံၣ်သရၣ်သ့ၣ်တဖၣ်ကျဲးစၢးဝဲဒၣ်တဘျုးနၣ်ရံၣ်နီၤ လၢကကျဲးစၢးမၤဝဲဒၣ်ဒ်သိးအသးဖျၢၣ်ဒၣ်ဝဲန့ၣ် ကစံၣ်ထီၣ်ဝဲဒၣ် ဘၣ်ဆၣ်ဒီးတဲဒၣ် နီၢ်ပၤမုၣ် Diana ဖိအသးဖျၢၣ်ဝဲန့ၣ်နီၤ စံၣ်တစံၣ်လၢၤဘၣ်မ့ၢ်နီၤ ဒီးအဝဲဘၣ်ဒိဝဲဒၣ်တၢ်န့ၣ်နီၤ တၢ်စံးဝဲဒၣ် လၢနီၢ်ပၤမုၣ်ဖိ Diana န့ၣ် အဒၢးကါန့ၣ် တပာ်ဝဲဒၣ် seat belt ဘၣ်မ့ၢ်နီၤ seat belt မ့ၢ်ပာ်ဘၣ်ဖုန့ၣ် တမ့ၢ်လၢအဝဲကသံဘၣ် အိၣ်လီၤအစုဒ့ကကၤဒီးအခီၣ်ဒ့ကဘၣ်ဒိ တမ့ၢ်လၢအကသံဘၣ် ဘၣ်ဆၣ်ဒီးအဝဲသံန့ၣ် ခီဖျိလၢ seat belt တပာ်ဘၣ်န့ၣ် ကါဘၣ်တဲာ်ဝဲဒၣ်ဝံၤအီၤန့ၣ်တကျၢၢ်နီၤ ကါဘၣ်တဲာ်လၢအရှ့န့ၣ်န့ၣ် အသး ဒ်သိးအမိၢ်ပှၢ်ဒီးန့ၣ် ဖျိးဒီးဆီၣ်ဘၣ်သးဒီး အသးဖျၢၣ်အပူၤဒၣ်ဝဲန့ၣ် အသွံၣ်ကျိဒၣ်ဝဲန့ၣ်နီၤ သဲးဖးဝဲဒၣ် သွံၣ်ကျိသ့ၣ်တဖၣ်သဲးဖးအဃိန့ၣ် အသးဖျၢၣ်ဆီၣ်ဘၣ်သးဒီး အိၣ်အလီၢ်တဘၣ်လီၢ်ဘၣ် စးဘၣ်တကးဒံးဘၣ်န့ၣ် အသွံၣ်တဖၣ်န့ၣ် ယွၤထီၣ်ပူၤလီၤဝဲဒၣ်လၢအသွံၣ်ကျိပူၤနီၤ အဃိသတးန့ၣ်နီၤ အဝဲဒၣ်ဝဲန့ၣ် လၢအသးဖျၢၣ်နီၤ ပူၤဒၣ်ဝဲန့ၣ် တၢ်သွံၣ်တဖၣ်ပူၤထီၣ်ယွၤလီၤဒီးအသးဖျၢၣ်သွံၣ်ကျိသဲးဖးအဃိန့ၣ် အဝဲသံဝဲဒၣ်န့ၣ်လီၤ. အဃိသတးန့ၣ် လၢအဝဲန့ၣ် ပှၤလၢအသံန့ၣ် ကဲဝဲဒၣ်သၢဂၤနီၤ မ့မ့ၢ်ဝဲဒၣ်လၢအ bodyguard တဂၤနီၤ မ့မ့ၢ်ဝဲဒၣ်လၢအ bodyguard တဂၤ လၢအမ့ၢ်ဝဲဒၣ်နီၤ ပှၤတဂၤအံၤန့ၣ် အဂီၢ်ဖဲလဲၣ် ထဲဒၣ်လီၤလၢအဝဲန့ၣ် အ bodyguard တဂၤဒီးလၢန့ၣ် မ့ၢ်ဝဲဒၣ်ပှၤလၢအမူတ့ၢ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် နီၢ်ပၤမုၣ်ဖိ Diana အ bodyguard လၢအမ့မ့ၢ်ဝဲဒၣ် Trevor Rees-Jones န့ၣ်လီၤ. အဝဲမ့ၢ်ဝဲဒၣ်ပှၤတဂၤလၢအဝဲန့ၣ် အိၣ်မူတ့ၢ်ဝဲဒၣ်လၢ car crash နီၤ သိလ့ၣ်တကျၢၢ်ဝဲဒၣ်န့ၣ်လီၤ. အဃိသတးန့ၣ် တၢ်ကဲထီၣ်သးဝဲအံၤန့ၣ် မ့ၢ်ဝဲဒၣ်တၢ်လၢအလီၤသးဘၣ်ဒိဒိၣ်မး ဒီးအဝဲအံၤန့ၣ် မ့မ့ၢ်ဝဲဒၣ်နီၤ နီၢ်ပၤမုၣ်ဖိ Diana အတဲတီလၢဖဲန့ၣ်ဆၢကတီၢ်န့ၣ် အဝဲအံၤန့ၣ်မ့ၢ်ဝဲဒၣ်အပၢ်နီၤ အဝဲအပၢ်န့ၣ် မ့ၢ်ဝဲဒၣ်ပှၤအဲၣ်ကူပတူးဖိ billionaire မ့ၢ်ဝဲဒၣ်ပှၤကဲဒိၣ်ဖးဒိၣ်တဂၤလၢအမံၤမ့ၢ်ဝဲဒၣ် Mohammed Al Fayed န့ၣ်လီၤ. အဝဲအံၤန့ၣ် ဒီးမ့မ့ၢ်ဝဲဒၣ်လၢတၢ်ပိာ်ခွါဖိလၢ နီၢ်ပၤမုၣ်ဖိ Diana သံဃုာ်ဒီးတပူၤဃီန့ၣ် အမံၤမ့ၢ်ဝဲဒၣ် Dodi Fayed န့ၣ်လီၤ. ဒီးမ့ၢ်ဝဲဒၣ်တၢ်လီၤသးဘၣ်ဒိဒိၣ်မး အဝဲအံၤန့ၣ် မ့ၢ်ဝဲဒၣ်နီၢ်ပၤမုၣ်ဖိ Diana တၢ်ကဲထီၣ်သးအဂ့ၢ်န့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ် သုဒိကနၣ်မုာ်ဧါနီၤ နီၢ်ပၤမုၣ်ဖိ Diana ဝဲအံၤန့ၣ် အဝဲသံနီၤ အိၣ်ဝဲဒၣ်လၢအနံၣ်သ့ၣ်တဖၣ်လၢ အဝဲန့ၣ်အဆံလံဘၣ်ဆၣ်န့ၣ်နီၤ တၢ်တသးပ့ၤနီၣ်ဒံးအီၤဘၣ်နီၤ နမ့ၢ်ကွၢ်ဝဲဒၣ်နီၤ အဝဲဒၣ်ဝဲန့ၣ် အတၢ်နံၤကမှံမ့ၢ်ဂ့ၤ ဒီးအတၢ်ဃံတၢ်လၤသ့ၣ်တဖၣ်မ့ၢ်ဂ့ၤန့ၣ် အိၣ်တ့ၢ်ဃာ်ဝဲဒၣ်လၢပှၤအါဂၤအသးအပူၤ ဒီးနီၢ်ပၤမုၣ်ဖိ Diana ဝဲအံၤန့ၣ် ဘၣ်တၢ်ခူၣ်လီၤအီၤဖဲလဲၣ်နီၤ အဝဲအံၤန့ၣ် မ့ၢ်ဝဲဒၣ်တၢ်လီၢ်လၢဘၣ်တၢ်ခူၣ်လီၤဝဲဒၣ် နီၢ်ပၤမုၣ်ဖိ Diana ဝဲအံၤန့ၣ်လီၤ. ဒီး အဝဲန့ၣ် တၢ်ခူၣ်လီၤဝဲဒၣ်လၢ တၢ်လီၢ်လၢအမ့ၢ်ဒၣ် Spencer Estate Ground လၢအမ့ၢ်ဒၣ် Althorp Park နီၤ park ဝဲအံၤန့ၣ် အမံၤမ့ၢ်ဒၣ် Althorp Park ဒီးအိၣ်ဝဲဒၣ်ဒီး အဝဲန့ၣ် ကီၢ်ဆံးဆံးဖိဝဲအံၤ ကီၢ်ဝဲအံၤန့ၣ် ဘၣ်တၢ်တ့ထီၣ်န့ၢ်ဝဲဒၣ် ဒီးဘၣ်တၢ်ပာ်လီၤဝဲဒၣ် နီၢ်ပၤမုၣ်ဖိ Diana ဖဲန့ၣ်န့ၣ်လီၤ. ဒီး နီၢ်ပၤမုၣ်ဖိ Diana အလိဝဲန့ၣ် ဘၣ်တၢ်တ့ဝဲဒၣ်လၢ copper နီၤ မ့ၢ်ဝဲဒၣ်တိၢ်ထါတကလုာ် ဒီးအလီၢ်အကျဲတဝဲန့ၣ်နီၤ ဘၣ်တၢ်ပာ်လီၤအီၤလၢကီၢ်ဝဲအံၤနီၤ အခၢၣ်သးဖဲန့ၣ် ဒ်သိးအဟံၣ်ဖိဃီဖိမ့ၢ်ဂ့ၤ ပှၤလၢအဲၣ်ဘၣ်ဝဲဒၣ်အီၤသ့ၣ်တဖၣ် မ့ၢ်သ့ၣ်နီၣ်ဘၣ်အီၤန့ၣ် ကလဲၤဒီးသးသယုၢ်ဘၣ်အီၤ လၢတၢ်လီၢ်ဝဲအံၤ ဒ်သိးပှၤအဂၤတဖၣ် သုတမၤတံာ်တာ်ဝဲဒၣ်တဂ့ၤအဂီၢ်န့ၣ်လီၤ. အဃိသတးန့ၣ် နီၢ်ပၤမုၣ်ဖိ Diana ဝဲအံၤန့ၣ် အလိတဝဲန့ၣ် ဘၣ်တၢ်တ့ဝဲဒၣ်လၢ copper ဘၣ်မနုၤအဃိလဲၣ် တၢ်စံးအါန့ၣ် copper န့ၣ် အမ့ၢ်ဝဲဒၣ်တိၢ်ထါတကလုာ်လၢတဲဒၣ်လၢ အဝဲန့ၣ် preserve ဝဲဒၣ်နီၤ ပှၤသံအစိၣ်နီၤ စံးတၢ်န့ၣ် ပှၤသံအစိၣ်တဝဲန့ၣ် အိၣ်ဝဲဒၣ်န့ၣ် ကယံာ်ဝဲဒၣ်တစဲးနီၤ. ဘၣ်ဆၣ်ဒီးယတၢ်ဆိကမိၣ်ခဲအံၤဒ်န့ၣ်နီၤ နီၢ်ပၤမုၣ်ဖိ Diana ဝဲအံၤန့ၣ် အကလၤဒ်ကယူၤထီၣ်ကွံာ်ဖးယံာ်လံ ကအိၣ်တ့ၢ်ဒၣ်အဃံအကွဲသ့ၣ်တဖၣ်လၢအိၣ်တ့ၢ်ဝဲဒၣ်လၢကီၢ်ဝဲအံၤလီၤနီၤ. ဘၣ်ဆၣ်ဒီးနီၤ အဝဲနီၢ်ကစၢ်ဒၣ်ဝဲမ့ၢ်တအိၣ်လၢၤဘၣ်ဆၣ်န့ၣ် ပာ်လီၤတ့ၢ်ဒံးဝဲဒၣ်အစၢၤသွဲၣ်ဖိနီၤ. အဃိသတးန့ၣ် ပာ်လီၤတ့ၢ်ဒံးဝဲဒၣ်အဖိခွါခံဂၤ လၢအမ့ၢ်ဒၣ် William ဒီး Harry ဒီးဖိခွါလၢအမ့ၢ်ဒၣ် စီၤပၤဖိခွါခံဂၤအံၤန့ၣ် ထီၣ်ပှၢ်လံစ့ၢ်ကီး ဒီးအိၣ်စ့ၢ်ကီးဝဲဒၣ်ဒီးအဖိသ့ၣ်တဖၣ်အဃိန့ၣ်နီၤ နီၢ်ပၤမုၣ် Diana ဝဲအံၤန့ၣ်နီၤ အတၢ်လဲၤခီဖျိဝဲအံၤနီၤ အတၢ်ဟဲဝံဝဲအံၤအၢဒိၣ်မးနီၤ မ့ၢ်ဘၣ်ဆိကမိၣ်န့ၣ်လီၤသးကညီၤဒိၣ်မး လၢ 19 နံၣ်န့ၣ် ဘၣ်တၢ် introduce ဝဲဒၣ်အီၤလၢစီၤပၤဖိခွါ Charles န့ၣ် အဝဲအဲၣ်ဘၣ်ဝဲစီၤပၤဖိခွါ Charles လၢာ်သူၣ်လၢာ်သးနီၤ, ဒီးပာ်လီၤဝဲဒၣ်လၢကသူၣ်ထီၣ်ဝဲဒၣ်နီၤ ဟံၣ်မုၣ်ဃီပၢၤ, ဘၣ်ဆၣ်ဒီးဟံၣ်မုၣ်ဃီပၢၤဝဲအံၤန့ၣ်နီၤ တအိၣ်သူၣ်လီၤအသးယံာ်ယံာ်ဘၣ်, ခီဖျိလၢနီၤ Camilla ဒီး Charles ဒၣ်ဝဲန့ၣ်နီၤ အတၢ်အဲၣ်ဘၢလိာ်သး, ဒီးအတၢ်အဲၣ်ဘၢလိာ်သးအံၤ စးထီၣ်ဝဲဒၣ်လၢတချုးဒ်လၢအဖျီသးဒ်လၢနီၢ်ပၤမုၣ်ဖိ Diana ဘၣ်. အဝဲသ့ၣ်ခံဂၤအံၤနီၤ မ့ၢ်တဟံးဝဲနီၤ စီၤပၤဖိခွါ Charles ဝဲအံၤန့ၣ် မ့ၢ်တဟံးဝဲဒၣ် Diana အံၤသ့ ဘၣ်ဆၣ်ဒီး လၢတၢ်ဂ့ၢ်အါမံၤဒီးဟံးဝဲဒီး လၢခံန့ၣ်နီၤ နီၢ်ပၤမုၣ် Diana ဖိဒၣ်ဝဲ ဘၣ်တူၢ်ဘၣ်ဝဲဒၣ်တၢ်သးဖှီၣ်န့ၣ် လၢအနံၣ်သ့ၣ်တဖၣ်, ဘၣ်မနုၤဃိလဲၣ် အဝဲသ့ၣ်ညါဝဲဒၣ်လၢအဝၤဒၣ်ဝဲန့ၣ် အတၢ်အဲၣ်ဒၣ်ဝဲန့ၣ် အိၣ်ဝဲဒၣ်လၢ Camilla အိၣ်လၢတဖျီသး တချုးဒံးအဖျီသးလံၤလံၤ, ဒီးတုၤလၢအဖျီသးဝံၤဒၣ်လဲာ်န့ၣ်နီၤ စီၤပၤဖိခွါ Charles ဒီး Camilla ဒၣ်ဝဲန့ၣ် ထံၣ်လိာ်ခူသူၣ်သးတလီၢ်လီၢ် တုၤဒၣ်လဲာ်လၢတၢ်ကစီၣ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲ လၢတၢ်န့ၣ်အဃိန့ၣ်နီၤ နီၢ်ပၤမုၣ်ဖိ Diana ဒၣ်ဝဲန့ၣ် ဒီးစီၤပၤဖိခွါ Charles န့ၣ် လီၤဖးဝဲဒၣ်န့ၣ်လီၤ. ဒီးအဝဲဒၣ်ဝဲန့ၣ်နီၤ လၢအလီၤဖးဝံၤအလီၢ်ခံ ဘၣ်သ့ၣ်သ့ၣ်ကသးအိၣ်ဒ်လၢကသူၣ်ထီၣ်ဝဲဒၣ် ပှၤလၢကအဲၣ်အီၤ ကသူတၢ်ဆၢကတီၢ်ဒီးပှၤလၢကအဲၣ်အီၤ ဘၣ်ဆၣ်ဒီးအတၢ်အိၣ်မူဒၣ်ဝဲန့ၣ်နီၤ ဘၣ်ကတၢၢ်ဝဲဒၣ်ဖုၣ်ဖုၣ်ဖိ လၢပှၤလၢအနီၣ်န့ၢ်အီၤသိလ့ၣ်တဂၤအံၤ အီသံးမူၤ ဒီးနီၣ်သိလ့ၣ်အဃိန့ၣ် သိလ့ၣ်ဝဲအံၤန့ၣ် တကျၢၢ်ဝဲဒၣ်နီၤ တကျၢၢ်ဝဲဒၣ် ဒီးနီၢ်ပၤမုၣ်ဖိ Diana ဝဲအံၤန့ၣ် ဘၣ်သံဝဲဒၣ်န့ၣ်လီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ် တနံၤညါအံၤန့ၣ် နီၢ်ပၤမုၣ်ဖိ Diana အဂ့ၢ်န့ၣ်လီၤ. ဒီပုၢ်ဝဲၢ်သ့ၣ်တဖၣ်နီၤ သုဒိကနၣ်ဝဲဒၣ်မုာ်ဧါ, သုဒိကနၣ်မ့ၢ်မုာ်န့ၣ် ဟ့ၣ်ယၤ thumbs up ကွဲးလီၤစ့ၢ်ကီးဒၣ်သု comment ဒီး share စ့ၢ်ကီးဝဲဒၣ်နီၤ video ဝဲအံၤတက့ၢ်. ဒီးသုမ့ၢ်အဲၣ်ဒိးဒိကနၣ်ဒ်နီၢ်ပၤမုၣ်အဂၤသ့ၣ် စီၤပၤအဂၤသ့ၣ်အဂ့ၢ်မ့ၢ် တၢ်ဂ့ၢ်လီၤဆီမ့ၢ်မ့ၢ် comment ဝဲဒၣ်လၢ comment section ဒီးယကလူၤဃုသ့ၣ်ညါ ယကလူၤဖးဒီး ပကဟ့ၣ်ခီဟ့ၣ်နီၤလိာ်သးန့ၣ်လီၤ. တၢ်ဘျုးကိးဒံနီၢ်ဂၤဒဲးလၢသုဒိကနၣ်ဝဲဒၣ်န့ၣ်လီၤ. ဒီးနၤလၢအဂ့ၤကိးဂၤဒဲး Hello သးမံ you're welcome နီၤ. ဒီးယကလဲၤဝဲဒၣ်လၢခံတစဲး အဝဲန့ၣ် live တခါန့ၣ် တၢ်ဘိးဘၣ်သ့ၣ်ညါအရ့ဒိၣ်တခါမ့ၢ်နီၤ. အဃိသတးန့ၣ် သုကအိၣ်ခိးဒိကနၣ်စ့ၢ်ကီး သုမ့ၢ်တမံဒံးဘၣ်န့ၣ် မ့ၢ်မံဘၣ်ဖုးန့ၣ် နၤလၢအဂ့ၤ သုကနုာ်လီၤဒိကနၣ်က့ၤလၢ ခဲမုၢ်ဆ့ၣ်သုမ့ၢ်ပၢၢ်ထီၣ်မးနီၤ. Okay ယွၤဆိၣ်ဂ့ၤသုကိးဂၤဒဲး bye bye.